နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်ဝဲဒၣ်တၢ်ကစီၣ်လၢ အကဲထီၣ်ဝဲဒၣ်အသးလၢကီၢ်အီစထြ့လယါတၢ်ကစီၣ်တခါ, အဝဲန့ၣ်ဘၣ်ထွဲဘၣ်ဃးလိာ်သးဒီး တၢ်သူတၢ်သၣ်တကလုာ်နီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ page အ Facebook တခါနီၤ, အမံၤဝဲဒၣ်လၢ Around the World နီၤ. အနီၢ်ကီၢ်န့ၣ် အဝဲဒၣ် လၢတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် ဘၣ်တၢ်ကွဲးလီၤစ့ၢ်ကီးဝဲဒၣ်နီၤ. ဘၣ်ဆၣ်နာ်က့ဒီးန့ၣ်ဒီး Around the World အဝဲဟံးန့ၢ်ဝဲဒၣ်ဝံၤဘျီန့ၣ်ဒီး ဟဲက့ၤ ရၤလီၤကဒီးဝဲဒၣ်တဘျီ ဒီးယဟံးန့ၢ်ကဒီးဝဲဒၣ်လၢ Around the World နီၤ, ယဟဲက့ၤတဲပၠးဂုာ်တံၤသကိးသ့ၣ်တဖၣ်တဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ် Around the World ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 18 10 2021 အဝဲဒၣ် တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ โอลหม่านไปหมด ออสเตรเลียส่งทีมดับเพลิงค้นหาทั่วชุมชน นึกว่าแก๊สรั่ว နီၤ. တဲဝဲဒၣ်လၢတၢ်ဂ့ၢ်တၢ်ကျိၤကဲထီၣ်မးသးဘံဘူစၢၤသၢတခါနီၤ လၢကီၢ်အီစထြ့လယါပူၤ အဝဲ ပှၤဘၣ်မူဘၣ်ဒါနီၤ လၢပှၤလဲၤမၤသံမၤပံာ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်နီၤ လူၤဃုပသံးဝဲဒၣ် တၢ်နၢထီၣ်တခါတဲဝဲဒၣ်နီၤ. တၢ်နၢထီၣ်တခါန့ၣ်နီၤ ပှၤလၢအလူၤဃုတၢ်သ့ၣ်တဖၣ်န့ၣ် တယာ်ဝဲဒၣ်ဆိကမိၣ်ဝဲဒၣ်ကမ့ၢ်ဘၣ်ဖုးလၢ gas နီၤ လၢပှၤဖီမ့ၤဖီထံသ့ၣ်တဖၣ်န့ၣ် ကထူၣ်ဖျိကဖျိးထီၣ်ဘၣ်ဖုးလၢတၢ်လီၢ်တတီၤတီၤ တဲဒၣ်နၢဆူၣ်ရၤမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ. တၢ်ကစီၣ်န့ၣ် နီၢ်ကီၢ်ကဲထီၣ်သးန့ၣ် တမ့ၢ်တနံၤညါအံၤဘၣ်, ကဲထီၣ်သးလၢလါထီၣ် 15 သီလံ, တနံၤညါ 18 သီ, အခီပညီန့ၣ်ဒီး ကဲထီၣ်ဝဲဒၣ်သးပူၤကွံာ်ဝဲဒၣ် 3 သီလံ. အခီပညီဖဲမုၢ် 5 နံၤဖဲအပူၤကွံာ်န့ၣ် ပှၤဘၣ်မူဘၣ်ဒါ ပှၤအူသံ ပှၤမၤပံာ်ဝဲဒၣ်မ့ၣ်အူသ့ၣ်တဖၣ်န့ၣ် ဘၣ်တၢ်ဆှၢဃီၤလဲၤဝဲဒၣ်လၢတၢ်လီၢ်တတီၤနီၤ, ယိၤကိးဝဲဒၣ်လၢ ชุมชนแห่งหนึ่งในเมืองหลวงของออสเตรเลีย နီၤ, ကဲဝဲဒၣ် town ကဲဝဲဒၣ်ပှၤအိၣ်လီၤဆိးလီၤနီၤ တတီၤလၢဝ့ၢ်ခိၣ်နီၤ, အီစထြ့လယါအဝ့ၢ်ခိၣ်ပူၤ နီၤ, ဘၣ်တၢ်ဆှၢဃီၤပှၤသ့ၣ်တဖၣ်န့ၣ် ဒ်သိးဒီးကလဲၤလူၤဃုဝဲဒၣ် တၢ်နၢတခါ နီၤ, ဘၣ်တၢ်တယာ်ဝဲဒၣ်လၢကမ့ၢ်ဝဲဒၣ် gas နီၤ, လၢပှၤဒၢးတဖျၢၣ်ဖျၢၣ်ဧါ ကထူၣ်ဖျိထီၣ်မ့တမ့ၢ်ဘၣ်ခီန့ၣ်မ့ၢ် gas အ line အကျိၤန့ၣ်မ့ၢ်ကထူၣ်ဖျိကနၢထီၣ်ကဖျိးထီၣ်ဘၣ်ဖုးလၢတၢ်လီၢ်တတီၤတီၤဧါ နီၤ. အဃိသတးဒီးန့ၣ်နီၤ ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ် တၢ်နၢတခါအံၤန့ၣ် နၢန့ၣ်တမ့ၢ်လၢနၢတၢ်လီၢ်တတီၤတမ့ၢ်ဘၣ်, နၢတပျုာ်နၢတပျီၤလၢတၢ်လီၢ်တဘျုးတီၤညါ, တဲဝဲဒၣ်နၢယံၤမး နီၤ. မ့မ့ၢ် gas ထူၣ်ဖျိန့ၣ်ဒုး ဘၣ်တၢ်တယာ်ဝဲဒၣ်ကထူၣ်ဖျိတဘျုးတီၤဧါ, မ့တမ့ၢ်ဘၣ်ဃီန့ၣ် ကထူၣ်ဖျိဖးဒိၣ်တတီၤ နီၤ. အဃိသတးန့ၣ် ပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ် လူၤဃုဝဲဒၣ်လၢာ်သူၣ်လၢာ်သးစ့ၢ်လီၤ တဲဝဲဒၣ်ဒ်န့ၣ် နီၤ. ဘၣ်ဆၣ်သနာ်က့ဒီးတဲဝဲဒၣ် နီၤ လဲၤလူၤဃုလူၤဃုဝဲဒၣ်လၢခံန့ၣ် တဲဝဲဒၣ်သ့ၣ်ညါဘၣ်က့ၤဝဲဒၣ် တၢ်လၢနၢထီၣ်တခါအံၤ တဲဝဲတမ့ၢ် gas မးနၤဧၢ, တံၤသကိးဒီပုၢ်ဒီဝဲၢ်ပှၤခူဖိဝ့ၢ်ဖိသ့ၣ်တဖၣ်, အဝဲန့ၣ်မ့ၢ်ဝဲဒၣ်တူၢ်ရ့သၣ်ဟဲလၢယိၤကီၢ်ဒီတဖျၢၣ်ညါတဲဝဲ, နီၤ တူၢ်ရ့သၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး တုၤမ့ၢ်လၢထံၣ်က့ၤဝဲဒၣ်အခီၣ်ထံးခီၣ်ဘိဘျီန့ၣ်ဒီး ဘၣ်ဝံထီၣ်ဝဲထၢၣ် ဘၣ်က့ၤဝဲသုဘၣ်န့ၣ် နီၤ ကဲတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် အကဲထီၣ်ဝဲဒၣ်အသးနီၤ လၢဝ့ၢ်ခိၣ်ကိးဝဲဒၣ်လၢ Canberra နီၤ, Canberra အဝ့ၢ်ပူၤ နီၤ ဘၣ်တၢ်ကိးဝဲဒၣ်ပှၤမၤပံာ်မ့ၣ်အူသ့ၣ်တဖၣ်န့ၣ် နီၤ ကိၢ်ကိၢ်ဂီၤဂီၤလီၤ တဲဝဲဒၣ်တၢ်နၢအုၣ်တခါ နၢအုၣ်ရၤမးနီၤ လၢဒၢးပူၤန့ၣ် အိးထီၣ်က့ၤ တၢ်မ့ၢ်ကံမးတဘူၣ်လၢၤဘၣ် သးအုးဝဲဒၣ် gas ကအူထီၣ်ခဲကီးကလဲၤဘၣ်ဖုးသးခိၣ်ကလံၤ နီၤ ပှၤလၢအတဲကျၢၤတၢ်တဂၤန့ၣ် တဲဝဲသး နၢဘၣ်သးရၤမးတၢ်တခါအံၤန့ၣ် ဝံသးစူၤ တဲဝဲဒၣ်ပှၤဘၣ်မူဘၣ်ဒါသ့ၣ်ဧၢ နီၤ နဟးဃုကိၢ်ကွၢ်တထံၣ် တဲဝဲဒၣ်ဒ်န့ၣ် နီၤ. ဘၣ်ဆၣ်သနာ်က့ဒီးနီၤ လၢပှၤတၢ်တၢထီၣ်တၢလီၤ ပှၤစံၣ်ထီၣ်စံၣ်လီၤ ခးဟ့ခးဃိနီၤ ဒီးလၢမ့ၣ်အူမီၤတကါ မၤသံမ့ၣ်အူသ့ၣ်တဖၣ်လဲၤဝဲဒၣ်အဆၢကတီၢ်ခါန့ၣ် ပှၤအိၣ်တဂၤအမံၤဝဲဒၣ်လၢ Fong Tran နီၤ Fong Tran တဂၤန့ၣ် တဲဝဲဒၣ် သးနၢကွၢ်န့ၣ် သးတယာ်ဘၣ်လီၤ တၢ်တခါဒုးတမ့ၢ် gas ဘၣ် တဲဝဲ ဒီပုၢ်ဒီဝဲၢ်သ့ၣ်ဧၢ, တၢ်တခါဒုးကမ့ၢ်ဝဲဒၣ် တၢ်သၣ်တခါအံၤ ပှၤကိးဝဲမံၤလၢတူၢ်ရ့သၣ်န့ၣ်လီၤ. နီၤ တၢ်တခါန့ၣ် တယာ်ကွၢ်စၢၤဝဲဒၣ်ဘၣ်လံ တဲဝဲဒၣ်ဒ်န့ၣ် နီၤ. ဘၣ်မတၤဒ်လဲၣ်န့ၣ် တဲဝဲဒၣ်နီၤ တၢ်လၢတူၢ်ရ့န့ၣ် တဲဝဲ နီၤ မ့မ့ၢ်လၢပှၤအ့ရှါဖိန့ၣ် နီၤ ဒ်သိးဒီးယိၤကီၢ် နီၤ ဒ်သိးဒီးကီၢ်ပယီၤ နီၤ ထံကီၢ်လၢအိၣ်ဘူးသ့ၣ်တဖၣ်န့ၣ် တၢ်နၢဘၣ်မုာ်နီၤ အီၣ်ဝဲဒၣ်ဝံၣ် တဲဝဲဒၣ် ဘၣ်ဆၣ်သနာ်က့ဒီး မ့မ့ၢ်လၢပှၤဝါဖံးဖိအဂီၢ်န့ၣ် ဒုးပြူက့ၤကလၤဧၢ တဲဝဲဒၣ် နီၤ တမ့ၢ်တၢ်မၤနီတစဲးဘၣ် နၢဘၣ်န့ၣ်တမုာ်ဘၣ် နီၤ ဘၣ်သးဘှီးဖဲန့ၣ် ကးဘၢနၤဒ့ဖဲန့ၣ် နီၤ ဘှီးတအိၣ်ဖဲန့ၣ်န့ၣ် ဒီနၣ်ရံၣ်တဝံၤဒံးဘၣ် နီ အဃိသတးဒီးန့ၣ် တုၤမ့ၢ်လၢပှၤလၢအလူၤဃုတၢ်သ့ၣ်တဖၣ်န့ၣ်ဒီး လူၤဃုဝဲဒၣ်အခီၣ်ထံးအခီၣ်ဘိဟဲဖဲလဲၣ်န့ၣ် သူဝဲဒၣ်တၢ်ဆၢကတီၢ်န့ၣ် တဲဝဲကဘၣ်ဝဲဒၣ်တနၣ်ရံၣ်တဲာ်တန့ၢ်ညါ ကဘၣ်ဝဲဒၣ် တနၣ်ရံၣ်တဲာ်တန့ၢ်ညါဝံၤဘျီန့ၣ် တဲဝဲဒၣ်ဒ်အံၤ, အဝဲဒၣ်သ့ၣ်ညါဘၣ်က့ၤဝဲဒၣ်လၢတဲဝဲဒၣ်တၢ်လီၢ်တတီၤ လၢအအိၣ်ဝဲဒၣ် လၢ Canberra ဝ့ၢ်ဒိၣ်အပူၤန့ၣ်လီၤ. တၢ်လီၢ်တတီၤန့ၣ် တဲဝဲဒၣ် မ့ၢ်ပှၤဆါတၢ်အလီၢ် မ့ၢ်ပှၤဆါတၢ်အလီၢ်တတီၤ ဒီးတၢ်လီၢ်တတီၤန့ၣ် ပှၤဆါစ့ၢ်ကီးဃုာ်ဒီးတူၢ်ရ့သၣ်တဲဝဲ အဃိသတးန့ၣ် တဲဝဲဒၣ်ဒ်အံၤ, ပှၤလၢအလူၤဃုသ့ၣ်ညါတၢ်သ့ၣ်တဖၣ်န့ၣ် တဲဝဲဒၣ် ပတယာ်ဘၣ်လံ, တၢ်ဂ့ၢ်တၢ်ကျိၤအခီၣ်ထံးခီၣ်ဘိသ့ၣ်တဖၣ်န့ၣ် တၢ်လၢအနၢသ့ၣ်တဖၣ်အံၤန့ၣ် တဲဝဲ တမ့ၢ်ဝဲဒၣ်ဒ်သိးဒီး အဝဲပှၤလၢအကိး phone တဂၤန့ၣ် တဲပျးဝဲဒၣ်ဘၣ်. တၢ်ဂ့ၢ်ဝဲအံၤန့ၣ် တဲဝဲဒၣ်တမ့ၢ် gas ဘၣ် မ့ၢ်ဒၣ်တူၢ်ရ့သၣ်ဒီတဖျၢၣ်ညါန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် ပှၤမၤသံမ့ၣ်အူ ပှၤလၢအဘၣ်မူဘၣ်ဒါသ့ၣ်တဖၣ် post လီၤက့ၤဝဲဒၣ် လၢအ Facebook လီၤန့ၣ် တဲဝဲဒၣ် update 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 တၢ်ကစီၣ်သ့ၣ်တဖၣ်အံၤ တဲဝဲဒၣ် ပကတဲပျးဂုာ်က့ၤသု တဲဝဲ တၢ်လၢအနၢထီၣ်သ့ၣ်တဖၣ်န့ၣ် တၢ်လၢအနၢထီၣ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ်သ့ၣ်ဧၢ ဝံသးစူၤအိၣ်လၢတၢ်ဘှ့ၣ်တၢ်ဘှီၣ်ပူၤ အဝဲအံၤတမ့ၢ် gas ထူၣ်ဖျိ gas ထူၣ်ဖျဲး gas နၢထီၣ်တမ့ၢ်ဘၣ် တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ် တူၢ်ရ့သၣ်နီၤ လၢအဝဲဘၣ်တၢ်ကိးဝဲဒၣ်လၢတၢ်သူတၢ်သၣ်သ့ၣ်တဖၣ်န့ၣ် အစီၤပၤ အတၢ်နၢထီၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်တၢ်လၢတူၢ်ရ့သၣ်န့ၣ် နၢယံာ်မး နၢယံာ်မး နၢဆူၣ်တကးဒံးဘၣ် နၢယံာ်ပၠးဒီးန့ၣ်လီၤ. အဃိသတးန့ၣ် တဲဝဲဒၣ်ပှၤလၢအတဲဖျါထီၣ်တၢ်တိခိၣ်တဂၤန့ၣ်လီၤ. Fong Tran တဂၤန့ၣ် တဲဝဲဒၣ်လၢ အဝဲ တဂၤဃီလၢတဲဝဲသးတယာ်ကွၢ် တၢ်ဝဲန့ၣ်တမ့ၢ် gas ဘၣ် တဲဝဲကမ့ၢ်တူၢ်ရ့သၣ်လီၤ. ပှၤတဂၤအံၤန့ၣ် အဝဲဒၣ် ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် တဲဝဲဒၣ်ဒ်အံၤလၢယိၤကျိာ် เขาคาดหมายไว้ตั้งแต่แรกแล้ว ว่ามันจะเป็นกลิ่นของทุเรียน အဃိသတးဒီးန့ၣ် တဲဝဲသးတယာ်ပာ်စၢၤဝံၤလံ တၢ်နၢထီၣ်တခါအံၤန့ၣ် တမ့ၢ် gas ဘၣ် လၢအတိၢ်ဃိလံ ကဘၣ်မ့ၢ်တူၢ်ရ့သၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤလၢအတဲဖျါထီၣ်တၢ်န့ၣ် တဲဝဲတၢ်လၢအနၢထီၣ်န့ၣ် အလီၢ်အကျဲလၢအနၢထီၣ်န့ၣ် ပှၤတဲပျးဘၣ်ပှၤအူသ့ၣ်မ့ၣ် ပှၤလၢအမၤပံာ်မ့ၣ်အူသ့ၣ်တဖၣ်န့ၣ် တဲဝဲဒၣ် အနၢထီၣ်ဝဲဒၣ်ဖဲကိးဝဲဒၣ် Dickson အတၢ်လီၢ်န့ၣ်လီၤ. တၢ်လၢ Dickson အတၢ်လီၢ်န့ၣ် တဲဝဲဒၣ် မ့ၢ်ဝဲဒၣ်ပှၤဆါတၢ်ပှ့ၤတၢ်အလီၢ် ဒီးမ့ၢ်စ့ၢ်ကီးဝဲဒၣ်ပှၤအ့ရှါ အိၣ်ဝဲဒၣ်တၢ်အလီၢ်အကျဲဖဲန့ၣ်န့ၣ်လီၤ. ဒီးအဃိသတးဒီးတဲဒၣ် ခီဖျိလၢအ့ရှါ ပှၤအ့ရှါအိၣ်ဝဲဒၣ်အလီၢ်အကျဲအသိးန့ၣ် ပှၤအ့ရှါအတၢ်အီၣ်တၢ်အီသ့ၣ်တဖၣ်န့ၣ် လဲၤအိၣ်ဖဲန့ၣ်စ့ၢ်ကီး ဒ်သိးဒီးတန့ၢ်သၣ် ဒ်သိးဒီးတူၢ်ရ့သၣ် ဒ်သိးဒီး မ့ၢ်ဘီၣ်ဆံးဧါ မ့ၢ်အဝဲဒၣ်ဖိသွံဒီးဧါ ဖိသွံသ့ၣ်ဧါ မ့ၢ်နီၢ်ကဝီၤမနုၤမတၤနီၤ လဲၤအိၣ်ဖှိၣ် ပှၤလဲၤဆါဖှိၣ်ဝဲဒၣ်ဖဲန့ၣ်န့ၣ် တဲဝဲဒၣ် အဃိသတးန့ၣ် တဲဝဲဒၣ်တၢ်လၢအဝဲ တၢ်နၢထီၣ်အလီၢ်န့ၣ် မ့ၢ်ဒၣ်ဖဲ Dickson တၢ်လီၢ်ဖဲပှၤအ့ရှါအိၣ်တၢ်အလီၢ်န့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ တၢ်လၢပှၤအီစထြ့လယါ အဝံသးစူၤ တၢ်လၢအီစထြ့လယါအကီၢ်န့ၣ် တဲဝဲ ယိၤတဲဝဲဒၣ် ซึ่งมีความหลากหลายทางวัฒนธรรม มีพลเมืองเอเชียตะวันออกเฉียงใต้อาศัยอยู่เป็นจำนวนมาก တဲဝဲဒၣ်လၢ တၢ်လၢအီစထြ့လယါအကီၢ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢပှၤကလုာ်အိၣ်အမျိုးစုံလီၤ. ဒီးပှၤ Southeast Asia ဒ်သိးဒီးပဝဲဒၣ်ပှၤ ဒ်သိးဒီးပဝဲဒၣ်သ့ၣ်တဖၣ်အံၤသ့န့ၣ် ပှၤကညီဖိပှၤကီၢ်ပယီၤဖိသ့ၣ်တဖၣ်အံၤန့ၣ် လဲၤအိၣ်ဝဲဒၣ် လဲၤဆိဝဲဒၣ်အလီၢ်ဖဲန့ၣ်စ့ၢ်ကီး ဒီးမ့ၢ်စ့ၢ်ကီးတၢ်လီၢ်တၢ်ကျဲ လၢအဆၢဟးထီၣ်ဝဲဒၣ်တူၢ်ရ့သၣ်န့ၣ် အါအါဂီၢ်ဂီၢ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ် မ့ၢ်ပှၤလၢအအီၣ်စ့ၢ်ကီးတူၢ်ရ့သၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီးတဲဝဲ အဝဲအံၤ တၢ်ဂ့ၢ်လၢအကဲထီၣ်သးဖဲ 15 သီန့ၣ် တဲဝဲတမ့ၢ်တိခိၣ်ကတၢၢ်တဘျီဘၣ် လၢပှၤကိးဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လၢလဲၤဃုကွၢ်ကွၢ်ထံ တၢ်နၢအုၣ်နၢပျိးတခါအံၤန့ၣ် တဲဝဲပှၤလၢအကိး phone ဒ်အံၤန့ၣ် လၢညါန့ၣ် ကဲထီၣ်တ့ၢ်လံတၢ်ကစီၣ်တဘျုးဘျီညါလံ. အဝဲအံၤန့ၣ် တမ့ၢ်တိခိၣ်ကတၢၢ်တဘျီဘၣ် တဲဝဲပက့ၤကွၢ်ကဒါက့ၤလၢ 2018, 2018 အဆၢကတီၢ်ခါန့ၣ် သရၣ်ဒီးပှၤကၠိဖိခဲလၢာ်န့ၣ် လၢအဝဲဒၣ် college တဖျၢၣ်ကိးဝဲဒၣ်လၢယိၤကျိာ် สถาบันเทคโนโลยี Melbourne Technology အ College Melbourne နီၤ, အဝဲဒၣ်ကၠိသရၣ်ဒီးပှၤကၠိဖိန့ၣ် ကအိၣ်ဝဲဒၣ်အဂၤ 500 ဃၣ်ဃၣ်ညါ တဲဝဲဖဲန့ၣ်ခါန့ၣ်နီၤ, ဖဲ 2018 ခါန့ၣ် ပှၤကၠိဖိဧါ မ့ၢ်သရၣ်သ့ၣ်ညါဘၣ် တဲဝဲဒၣ်ဘၣ်စံၣ်ထီၣ်ကွံာ်ဝဲဒၣ်လၢတၢ်ချၢန့ၣ် လၢကၠိချၢန့ၣ် ခဲလၢာ်ခဲဆ့ကရီကဒါတဲဝဲနီၤ, ခီဖျိလၢဘၣ်တၢ်တဲဝဲဒၣ်လၢတၢ်နၢထီၣ်တခါ ဒ်သိးဒီး gas ဧါ, မ့တမ့ၢ်ဘၣ်ဃီ chemical တခါခါနီၤ, ထူၣ်ဖျိတဲဝဲဒၣ် နၢထီၣ်အဃိသတးဒီးန့ၣ်နီၤ, ပှၤလၢအနၢဘၣ်ဝဲဒၣ် chemi သ့ၣ်တဖၣ်အံၤန့ၣ်နီၤ, ကကဲထီၣ်ဘၣ်ဖုးတၢ်ဘၣ်ယိၣ်ဘၣ်ဘီနီၤ, ကသးတပှဲၤဘၣ် မ့ၢ်ကဘှီ မ့ၢ်ကသံဘၣ်ဖုးဧါ ကကန့ၣ်မးနီၤ, အဃိသတးဒီးန့ၣ် တဲဝဲဒၣ်ကၠိသရၣ်ဒီးသရၣ်သ့ၣ်တဖၣ်န့ၣ် ဝံသးစူၤ ကၠိဖိဒီးကၠိသရၣ်သ့ၣ်တဖၣ်န့ၣ် အဂၤ 500 ဃၣ်ဃၣ်န့ၣ် ဘၣ်စံၣ်ထီၣ်ကွံာ်လၢ အဝဲဒၣ် Technology College Melbourne တဖျၢၣ်အံၤန့ၣ် အပူၤခဲလၢာ်တဲဝဲဒၣ်, ဘၣ်ဆၣ်သနာ်က့ဒီး တုၤမ့ၢ်လၢပှၤဘၣ်မူဘၣ်ဒါသ့ၣ်တဖၣ်လဲၤဃုကွၢ်က့ၤဝဲဒၣ်ဘျီ လဲၤထံၣ်ဝဲဒၣ် တူၢ်ရ့ၣ်သၣ်တဖျၢၣ်ဘၣ်တၢ်ပာ်ခူသူၣ်ဃာ်လၢတူၢ်ပူၤန့ၣ် တဲဝဲဒၣ် မ့ၢ်မတၤလဲၤဃုဟူး ယဆိကမိၣ်သး ပှၤအ့ရှါကၠိဖိတဂၤဂၤတီတီလီၤဘၣ်ဒီး မ့ၢ်အဘူးအတံၢ်ဒုးအီၣ်ဃီသ့ၣ်ညါဘၣ်နီၤ, လဲၤပာ်ဃာ်ဝဲဒၣ်လၢတူၢ်ပူၤန့ၣ် လဲၤထံၣ်ဝဲဒၣ်တူၢ်ရ့ၣ်သၣ်တဖျၢၣ် ကတၢၢ်ထီၣ်ဒီးကၠိဘၣ်ကိၢ်ဘၣ်ဂီၤ, အဝဲန့ၣ်တဘျီလံ တဲဝဲဒၣ် ဝံၤဘျီန့ၣ်နီၤ နံၣ်ဖဲအပူၤကွံာ်န့ၣ် တဲဝဲဒၣ်န့ၣ်တူၢ်ရ့ၣ်သၣ်အံၤလီၤ, လီၤဖျါထီၣ်အကံၢ်အကွဲးအကၠိကမီၤတဘျီကဒီး ဖဲန့ၣ်ခါန့ၣ် တဲဝဲဒၣ် နီၤလၢ library နီၤလၢပလံာ်အဒၢးတဖျၢၣ် နီၤလၢ Canberra University တဲဝဲ Canberra ကဒီးလံ, အမုၢ်ကီၢ်န့ၣ် Melbourne အအံၤ Canberra နီၤ လၢအဝဲဒၣ်လံာ်တၢးတဖျၢၣ်ပူၤနီၤ လၢ Canberra University ပူၤန့ၣ် နီၤ ဘၣ်တၢ်တၢၢ်စ့ၢ်ကီးဝဲဒၣ်လၢ gas ထူၣ်ဖျိနၢအုၣ်ရၤမး တဲဝဲဒၣ်ဒ်န့ၣ် နီၤ အဃိသတးဒီးန့ၣ် ပှၤကၠိဖိသ့ၣ်တဖၣ်ဒီးကၠိသရၣ်န့ၣ် ဘၣ်ယိၣ်ဘၣ်ဘီကဒီးတၢ် နီၤ တုၤမ့ၢ်လၢပှၤလၢအဘၣ်မူဘၣ်ဒါနီၤ လဲၤမၤကွၢ်ဝဲဒၣ်န့ၣ် ကူကၤဝဲဒၣ်ဘံၣ်ဘၢကသါဃာ်ဒီးတၢ်ကးဘၢနၢ်ဒ့ ကးဘၢခိၣ် ကးဘၢနၢ်ကၠီဖရ့ၣ်လၢ နီၤ တၢ် gas ထူၣ်ဖျိဒီး တဲဝဲဒၣ် လဲၤမၤကွၢ်ဝဲဒၣ်ဝံၤဘျီ မ့ၢ်တၢ်ဂ့ၤဧါ နီၤ တဲဝဲဒၣ်လၢ လဲၤထံၣ်ဝဲဒၣ်တူၢ်ရ့ၣ်သၣ်ကဒီးက့ၤ တဲဝဲဒၣ်တမ့ၢ် gas အၢအၢသီသီထူၣ်ဖျိနီတမံၤဘၣ် တဲဝဲ နီၤ ယိၤတဲဝဲဒၣ် แต่หลังจากเจ้าหน้าที่หน่วยควบคุมวัตถุอันตรายเข้าตรวจค้นพื้นที่ ก็เป็นอีกครั้งที่ต้นตอมาจากทุเรียน တဲဝဲဒၣ် နီၤ မ့ၢ်ကဒီးတူၢ်ရ့ၣ်သၣ်န့ၣ်လီၤ တဲဝဲဒၣ်ဒ်န့ၣ် ခီဖျိတဲဝဲဒၣ်လၢတူၢ်ရ့ၣ်သၣ်အဃိအံၤန့ၣ် နီၤ လၢတူၢ်ရ့ၣ်သၣ်အဃိအံၤန့ၣ် တဲဝဲဒၣ် hotel ဘၣ်တဖျၢၣ်ဖျၢၣ်မ့ၢ်ဂ့ၤ နီၤ အဝဲဒၣ် ယိၤကိးဝဲဒၣ်လၢ ระบบขนส่งสาธารณะ ဒ်သိးဒီး bus မ့ၢ်ဂ့ၤ ဒ်သိးဒီး လ့ၣ်မ့ၣ်အူမ့ၢ်ဂ့ၤသ့ၣ်တဖၣ်န့ၣ် နီၤ လၢ Singapore အကီၢ်မ့ၢ်ဂ့ၤ လၢ Japan အကီၢ်မ့ၢ်ဂ့ၤန့ၣ် တဲဝဲဒၣ် တၢ်လီၢ်သ့ၣ်တဖၣ်အံၤန့ၣ် နကကၠီၤထီၣ်ကၠီၤရီၤတူၢ်ရ့ၣ်သၣ်သဘျ့တသ့ဘၣ်. နကဝံထီၣ်လၢနထၢၣ်ပူၤ နကဒိးထီၣ် bus ကား ပှၤတအဲၣ်ဘၣ်. နီၤ နကဝံထီၣ်တူၢ်ရ့ၣ်သၣ်လၢနထၢၣ်ပူၤ နကဒိးထီၣ်လ့ၣ်မ့ၣ်အူပှၤတအဲၣ်ဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲ နီၤ တၢ်တခါအံၤန့ၣ် နၢဆူၣ်မး ပှၤအါဒံအါဂၤတသ့ၣ်ညါဝဲဒၣ်ဘၣ်. နီၤ မ့ၢ်တုၤလၢပှၤနၢဝဲဘၣ်ဝဲဒၣ်ဘျီန့ၣ် ပှၤဘၣ်ယိၣ်တၢ် ပှၤဆိကမိၣ်လၢတၢ်နၢအုၣ်သံဧါ မ့တမ့ၢ်ဘၣ်ဃီ gas ဧါ နီၤ တၢ်လၢကကဲထီၣ်ဘၣ်ဖုး အဝဲဒၣ် တၢ်ဘၣ်ဒိတၢ်အိၣ်ဆူၣ်အိၣ်ချ့သ့ဝဲဒၣ်န့ၣ်လီၤ. အဃိသတးန့ၣ် လၢ hotel ဘၣ်တတီၤတီၤ နီၤ လၢ Singapore ကီၢ်မ့ၢ်ဂ့ၤ လၢအဝဲဒၣ် Japan အကီၢ်မ့ၢ်ဂ့ၤန့ၣ် အဝဲ ban ဝဲဒၣ်တူၢ်ရ့ၣ်သၣ်အံၤန့ၣ် ကၠီၤထီၣ်ကၠီၤလီၤတန့ၢ်ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်နီၤ ဘၣ်ထွဲဘၣ်ဃးလိာ်သးဒီး တူၢ်ရ့ၣ်သၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်အခီၣ်ထံးခီၣ်ဘိန့ၣ် ကွဲးလီၤဝဲဒၣ်အဟဲလၢ Washington Post နီၤ ကွဲးလီၤဝဲဒၣ်န့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ်ဒီး မ့မ့ၢ်လၢယဲယဂီၢ်ဒီး တူၢ်ရ့ၣ်သၣ်ဒီးမ့ၢ်တၢ်အီၣ်လၢအဝံၣ်ကတၢၢ်လီၤ. အီၣ်ဝံၣ်အီၣ်ဘဲက့ၤမး နီၤ လၢယိၤကီၢ်ဘၣ်တနံၣ်နံၣ်န့ၣ် နီၤ ဖဲအပူၤကွံာ်န့ၣ် 1 ကံလိ 2 ပီ 20 ညါဒ်အံၤတဲနၤ နီၤ လၢယမါဒၢထီၣ်ဝဲဒၣ် ယဒူဒူဆၢခါန့ၣ် အီၣ်တပျုာ်ဝဲဒၣ်တူၢ်ရ့ၣ်သၣ်ထံၣ်န့ၣ် တၢ်တဝီယံာ်လၢတဂၤဘၣ်. အဃိသတးဒီးအပှ့ၤဒိၣ်မးလၢယိၤကီၢ်န့ၣ်နီၤ မ့ၢ်လၢအပှ့ၤလီၤဘၣ်တဘျီဘျီန့ၣ်ဒီး အိၣ်တ့ၢ်က့ၤဖဲ 1 ပီ 20 အိၣ်က့ၤဘၣ် ဘၣ်ဆၣ်နာ်က့ဒီး ခဲခါအံၤန့ၣ် အိၣ်က့ၤဝဲဒၣ် 1 ကံလိန့ၣ် 1 ပီ 60, 1 ပီ 50, 1 ပီ 60 ကပိာ်ကပၤဖဲဖဲန့ၣ် အဃိသတးဒီးန့ၣ်ဒီး တမ့ၢ်လၢနပှ့ၤအီၣ်န့ၢ်ကိးဘျီဒံးဘၣ် တဲလိၤလိၤ တၢ်အပှ့ၤဒိၣ်. အဝဲအံၤန့ၣ်မ့ၢ်ဝဲဒၣ် တူၢ်ရ့ၣ်သၣ်အကစီၣ်နီၤ လၢ ကဲထီၣ်ဝဲဒၣ်တၢ်တၢထီၣ်တၢလီၤလၢ Australia အကီၢ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.